ဟါလၢအဂ့ၤလီၤ. တၢ်ဘျုးဒိၣ်မးန့ၣ်လီၤ. ဒိးန့ၢ်ကဒီးတၢ်ခွဲးတၢ်ယာ်လၢကဟ့ၣ်ခီဟ့ၣ်နီၤဘၣ်လီၤဆီဒၣ်တၢ်လၢသူၣ်စၢ်သးဘီၣ်သ့ၣ်တဖၣ်အဃိ တၢ်ဘျုးဒိၣ်မးန့ၣ်လီၤ. ပမ့ၢ်ကွၢ်လၢဆၢကတီၢ်နၣ်ရံၣ်ခဲအံၤလၢပထံပကီၢ်တၢ်အိၣ်သး လၢပဝဲသ့ၣ်တဖၣ်ပဘၣ်အိၣ်မူဟူးဂဲၤလၢတၢ်ဆၢကတီၢ်ဒ်သိးအံၤန့ၣ် ပထံၣ်ဘၣ်လၢပပှၤသးစၢ်အါဂၤဘၣ်ကိၢ်ဘၣ်ဂီၤ, ဒ်န့ၣ်အသိးန့ၣ် မိၢ်ပၢ်သ့ၣ်တဖၣ်ဘၣ်ကိၢ်ဘၣ်ဂီၤဝဲဒၣ်မ့ၢ်နီၤ. ဒီးလီၤဆီဒၣ်တၢ်ပဝဲပှၤသးစၢ်သ့ၣ်တဖၣ်န့ၣ် ခါဆူညါန့ၣ် ပတၢ်ထံၣ်စိသ့ၣ်တဖၣ်တဖျါဝဲဘၣ်မ့ၢ်နီၤ. ပကဘၣ်ဆၢတဲာ်ဒ်လဲၣ်, ပကဘၣ်မၤလိမၤဒိးသကိးတၢ်ဒ်လဲၣ်, ခါဆူညါ ပတၢ်ကွၢ်စိဂီၤခါဆူညါန့ၣ် တဖျါဘၣ်မ့ၢ်နီၤ, တဖျါဘၣ်. အဃိသတးဒီး ဖဲအံၤန့ၣ်န့ၣ် ပထံၣ်ဘၣ်လၢပပှၤသးစၢ်သ့ၣ်တဖၣ်အါဂၤမ့ၢ်နီၤ ဘၣ်ကိၢ်ဘၣ်ဂီၤလီၤ. ဒီးဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်န့ၣ် ပထံၣ်ဘၣ်လၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်အပူၤန့ၣ် ပထံၣ်ဘၣ်လၢအဝဲသ့ၣ်တဖၣ် တနီၤနီၤန့ၣ် သူၣ်ဟးဂူာ်သးဟးဂီၤလီၤ. တနီၤနီၤန့ၣ် ဂဲၤလိာ်ဝဲသပှၢ်ပှၢ် လၢကထူၣ်ဖျဲးထီၣ်ကွံာ်ဝဲဒၣ်လၢတၢ်ကီတၢ်ခဲဒ်သိးအံၤစ့ၢ်ကီးန့ၣ်လီၤ. အဃိသတးဒီး တဟါညါအံၤန့ၣ်န့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါ တစဲးဒ်အံၤန့ၣ်လီၤ. ယသရၣ်လၢ အဝဲ ယမ့ၢ်လိၣ်ဘၣ်တၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်န့ၣ် ယကဒိသကိးတၢ်ဒီးအီၤအိၣ်မ့ၢ်နီၤ, ယခိၣ်ယနၢ်. အဝဲတဲယၤဒ်လဲၣ်န့ၣ် အဝဲတဲယၤလၢ ပှၤမ့ၢ်မၤကီမၤခဲနၤန့ၣ် ပှၤမ့ၢ်ကၠီၤတံၢ်ဃာ်နၤဒ်အံၤန့ၣ် နမၤပြံးနသးလၢတခီ, ပှၤမ့ၢ်ကၠီၤလံတခီ နမၤပြံးလၢန့ၣ်တခီမ့ၢ်နီၤ. အဝဲတဲယၤဒ်န့ၣ် အခီပညီန့ၣ်န့ၣ် ကျဲအိၣ်ဝဲဒၣ်အါမးလၢကစၢ်ယွၤအအိၣ်မ့ၢ်နီၤ. လၢပှၤကညီအမဲာ်န့ၣ် တဘျီတခီၣ်န့ၣ် ကီခဲမ့ၢ်နီၤ. ဘၣ်ဆၣ်သနာ်က့ဒီး လၢကစၢ်ယွၤအမဲာ်ညါန့ၣ် ကျဲအိၣ်ဝဲဒၣ်တဘိလၢအဝဲထီဘိန့ၣ် ကတဲာ်ကတီၤပာ်န့ၢ်ပှၤ လၢပကအိၣ်ဒီးဒိးန့ၢ်ဘၣ်တၢ်ထူၣ်ဖျဲး ဒိးန့ၢ်ဘၣ်က့ၤ တၢ်ဘၣ်လီၢ်ဘၣ်စးအိၣ်ဝဲဒၣ်မ့ၢ်နီၤ. ဒီးဖဲန့ၣ်န့ၣ် ယအဲၣ်ဒိးတဲပၠးလၢတၢ် ပှၤထူစံာ်ဖိတဂၤမ့ၢ်နီၤ. ပှၤထူစံာ်ဖိတဂၤန့ၣ် အဝဲအိၣ်ဒီးအကသ့ၣ်တဒုမ့ၢ်နီၤ. အကသ့ၣ်တဒုဒီးတနံၤန့ၣ် အကသ့ၣ်ဝဲန့ၣ် လီၤတဲာ်ဝဲဒၣ်လၢထံပူၤလီၢ်လံၤတပူၤမ့ၢ်နီၤ. ဒီးဖဲန့ၣ်န့ၣ် အဝဲဃုဝဲကျဲဒ်သိးအကသ့ၣ်တဒုအံၤန့ၣ် ကထူၣ်ဖျဲးထီၣ်ထံပူၤအီၤယီၣ်, ထံပူၤယီၣ်အဃိသတးဒီး အဝဲထဲတဂၤန့ၣ် အဂံၢ်အဘါန့ၣ် မၤဝဲတန့ၢ်ဘၣ်မ့ၢ်နီၤ. ဒီးအဝဲလူၤကိးထီၣ်အသကိးသ့ၣ်တဖၣ်ဒီး ကတိၤသကိးတၢ်ဒီး လၢခံန့ၣ် မၤန့ၢ်ဝဲဒၣ် တၢ်ဟ့ၣ်ကူၣ်သ့ၣ်တဖၣ်ဒီး အဝဲသ့ၣ်သကိး ဆံဆဲၣ်ဂၤန့ၣ် ဟဲက့ၤလၢထံပူၤလၢ ကသ့ၣ်လီၤတဲာ်အလီၢ်ဒီး ဖဲန့ၣ်န့ၣ် အဝဲသ့ၣ်တဖၣ် ဂၢ်လီၤဝဲဒၣ် ဟီၣ်ခိၣ်သ့ၣ်တဖၣ် မဲာ်သ့ၣ်တဖၣ်မ့ၢ်နီၤ. ဖဲန့ၣ်တဘျီန့ၣ် ကသ့ၣ်တဒုန့ၣ် အိၣ်လၢတၢ်ဖီလာ်တဘျီန့ၣ် ဆိကမိၣ်ဝဲလီၤ. တၢ်ဝဲအံၤန့ၣ်န့ၣ် ပှၤသ့ၣ်တဖၣ်အံၤန့ၣ် မၤသံယၤလီၤမ့ၢ်နီၤ. ဟဲမၤသံယၤလီၤ. တဘျီဃီန့ၣ်န့ၣ် အဝဲပျံၤတၢ်ဖုးတၢ်ဘၣ်ယိၣ်တၢ် ဘၣ်ဆၣ်သနာ်က့ လၢခံန့ၣ် ဖဲမဲာ်လီၤတဲာ်လၢ ဟီၣ်ခိၣ်သ့ၣ်တဖၣ် လီၤတဲာ်လၢအပျိၢ်လိၤန့ၣ် အဝဲဂုာ်ကျဲးစၢး တရူးတရီးအသး မၤလီၤတဲာ်ကွံာ်မဲာ်သ့ၣ်တဖၣ်. လၢခံန့ၣ် တဆီဘၣ်တဆီ မဲာ်သ့ၣ်တဖၣ် လီၤတဲာ်ဒၣ် ပှၤဂၢ်လီၤဂၢ်လီၤဂၢ်လီၤ ဒီးဖဲန့ၣ်န့ၣ် အဝဲ မဲာ်မ့ၢ်လီၤတဲာ်လၢအပျိၢ်ခိၣ်န့ၣ် အဝဲတရူးတရီးအသး တယီၢ်ထီၣ်ဝဲဒၣ်လၢမဲာ်သ့ၣ်တဖၣ် တဆီဘၣ်တဆီန့ၣ် အဝဲဟဲက့ၤထီၣ် ခီဖျိလၢမဲာ်သ့ၣ်တဖၣ်ပှဲၤထီၣ်အဃိသတးဒီး အဝဲဟဲထီၣ်ဘၣ်တဆီတဆီဒီးလၢခံန့ၣ် အဝဲထူၣ်ဖျဲးကွံာ်ဝဲဒၣ်မ့ၢ်နီၤ. အဃိသတးဒီးဖဲအံၤန့ၣ်န့ၣ် ပထံၣ်ဘၣ်လၢ တၢ်ကီတၢ်ခဲသ့ၣ်တဖၣ်ဒုးအိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ လၢတၢ်ကီတၢ်ခဲသ့ၣ်တဖၣ်အဖီခိၣ်န့ၣ် ပဝဲသ့ၣ်တဖၣ် ပတလီၤဘျၢကွံာ်ဘၣ်မ့ၢ်နီၤ. ပတလီၤဘျၢကွံာ်ဘၣ်. ပကစၢ် မ့ၢ်ကစၢ်လၢအတီဒီးအကလုၢ်, မ့ၢ်ကစၢ်လၢအိၣ်ဒီးတၢ်စိတၢ်ကမီၤခဲလၢာ်ခဲဆ့လၢပှၤလၢအလိၣ်ဘၣ်တၢ်မၤစၢၤ လီၤဆီဒၣ်တၢ်ပဝဲလၢကိးထီၣ်အီၤသ့ၣ်တဖၣ်အဂီၢ်န့ၣ် တၢ်ကျဲအိၣ်ဝဲဒၣ်ထီဘိလၢပဂီၢ်မ့ၢ်နီၤ. အဝဲအံၤန့ၣ်န့ၣ် လၢကမၤပူၤမၤဖျဲးပှၤအဂီၢ်န့ၣ်လီၤ. တဟါညါအံၤဒုန့ၣ် အဲၣ်ဒိးဟ့ၣ်ခီဟ့ၣ်နီၤ ဘၣ်ထွဲဒီးပှၤသးစၢ်သ့ၣ်တဖၣ်မ့ၢ်နီၤ, လီၤဆီဒၣ်တၢ်ပှၤသးစၢ်သ့ၣ်တဖၣ် မ့ၢ်လၢ ဟါခီ သးစၢ်အတၢ်ဘူၣ်တၢ်ဘါအဆၢကတီၢ်အဃိသတးဒီး အဲၣ်ဒိးဟ့ၣ်ခီဟ့ၣ်နီၤတၢ်ဂ့ၢ်ဖိဒ်အံၤန့ၣ်လီၤ. ပမ့ၢ်တဲလၢ youth တၢ်ကတိၤ youth လၢကလၤဝါကျိာ်န့ၣ် YOUTH မ့ၢ်နီၤ. အဃိသတးဒီးအခီပညီန့ၣ်န့ၣ် မ့ၢ်ဝဲဒၣ် မ့မ့ၢ်လၢပယီၤကျိာ်န့ၣ် ပျိုရွယ်ချိန် မ့ၢ်နီၤ, ပျိုရွယ်ချိန်. အဃိသတးဒီး အဝဲန့ၣ်န့ၣ် ယဃုထၢဒံးဃာ်ပာ်လံာ်စီဆှံလၢမ့ၢ်ဝဲဒၣ် 1 တံၤမသ့း အဆၢဒိၣ် 4 အဆၢဖိ 12 မ့ၢ်နီၤ. နဲဒၣ်အံၤ, မ်နသုတဒုးမၤတရီတပါနၤလၢနသးစၢ်အဃိလၢပှၤနီတဂၤတဂ့ၤ. မ့မ့ၢ်မ်နကဲလၢတၢ်အဒိအတဲာ်လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီဆှံပူၤတက့ၢ်. အဃိသတးဒီး ပမ့ၢ်ကွၢ်န့ၣ် အဝဲန့ၣ်အခီၣ်ထံးတဖျၢၣ်န့ၣ်မ့ၢ်ဝဲဒၣ် Y မ့ၢ်နီၤ, Y န့ၣ်မ့ၢ်ဝဲဒၣ် young, အဝဲန့ၣ် ငယ်ရွယ်သော မ့ၢ်နီၤ, သးစၢ်, ပှၤတနီၤသူဝဲလၢ သူၣ်ဘီၣ်သးစၢ်, အညါဘီၣ် အဝဲန့ၣ် ပထံၣ်ဘၣ်ဝဲဒၣ်လၢ ပဝဲန့ၣ် ပအိၣ်ကီၢ်လီၤဆီဒီး ပသူတၢ်ကတိၤဖိသ့ၣ်တဖၣ်လီၤဆီမ့ၢ်နီၤ. ဒီးဖဲန့ၣ်န့ၣ် ဖဲအံၤန့ၣ်န့ၣ် ပှၤသးစၢ်လီၤမ့ၢ်နီၤ. တၢ်လၢ ယါန့ၣ် မ့ၢ်ပှၤလၢသူၣ်စၢ်သးဘီၣ်သ့ၣ်တဖၣ်နီၤ. အဃိသတးဒီး ပဝဲပှၤသးစၢ်သ့ၣ်တဖၣ်န့ၣ် ပမ့ၢ်ပှၤသ့ၣ်တဖၣ်လၢအလၢပှဲၤဒီးဂံၢ်ဘါ, ပှၤသးစၢ်သ့ၣ်တဖၣ်န့ၣ် လၢပှဲၤဒီးဂံၢ်ဘါ. ဒ်န့ၣ်အသိးန့ၣ် အဝဲသ့ၣ်တဖၣ်အိၣ်ဒီးခိၣ်နူာ်အတၢ်ပ့ၢ်တၢ်ဆှါ, မၤလိန့ၢ်တၢ်ချ့ဒိၣ်မးလီၤနီၤ. မၤလိန့ၢ်တၢ်ချ့ ဒ်ခ့ခါဆၢကတီၢ်တၢ်ဟဲအိၣ်ထီၣ်တခါဘၣ်တခါန့ၣ်န့ၣ် ပထံၣ်ဘၣ်လၢ အဝဲသ့ၣ်တဖၣ်မၤလိဝဲသ့ မၤလိဝဲချ့ မၤလိဝဲန့ၢ် လူၤထီၣ်ဝဲဒၣ်တၢ်ဆၢကတီၢ် ချုးဒိၣ်မးလီၤမ့ၢ်နီၤ. ဒ်န့ၣ်အသိး ပမ့ၢ်ကွၢ်လၢနီၢ်ခိနီၢ်ကစၢ်န့ၣ် အဝဲသ့ၣ်အိၣ်ဒီးဖံးညၣ်လၢအဂ့ၤသ့ၣ်တဖၣ်, အိၣ်ဒီးနီၢ်ခိတၢ်ဃံတၢ်လၤသ့ၣ်တဖၣ် လၢလၢပှဲၤပှဲၤလီၤမ့ၢ်နီၤ. ပှၤသးစၢ်အဆၢကတီၢ်န့ၣ် တၢ်ခဲလၢာ်ခဲဆ့န့ၣ်မ့ၢ်တၢ် ပမ့ၢ်ဘၣ်တဲန့ၣ် ဂ့ၤဒိၣ်မးလီၤမ့ၢ်နီၤ. လၢနီၢ်ခိက့ၢ်ဂီၤမ့ၢ်ဂ့ၤ, လၢဂံၢ်ဘါမ့ၢ်ဂ့ၤ, လၢတၢ်ခိၣ်နူာ်တၢ်ပ့ၢ်တၢ်ဆှါသ့ၣ်တဖၣ်မ့ၢ်ဂ့ၤန့ၣ်မ့ၢ်နီၤ. အဃိသတးဒီး သးစၢ်အဆၢကတီၢ်န့ၣ် ပှၤအါဂၤန့ၣ် အဲၣ်ဒိးမၤန့ၢ်ဝဲဒၣ်ပှၤသးစၢ်, အဲၣ်ဒိးမၤန့ၢ်ဝဲဒၣ်, အဲၣ်ဒိးသူဝဲဒၣ် ပပှၤသးစၢ်သ့ၣ်တဖၣ်မ့ၢ်နီၤ. မ့မ့ၢ်လၢတၢ်ဘါယွၤကၠိန့ၣ် ပဝဲသ့ၣ်တဖၣ်န့ၣ် ပသးလီဘၣ်ပှၤသးစၢ်သ့ၣ်တဖၣ်လၢကဒိးသူလီၤအသး, မ့ၢ်လၢအဝဲသ့ၣ်တဖၣ်ဖျဲးဒိၣ်မး, ဃံလၤဒိၣ်မး, ဂ့ၤဒိၣ်မးအဃိသတးဒီး အဝဲသ့ၣ်တဖၣ်မ့ၢ်မၤသကိးတၢ်န့ၣ် တၢ်အိၣ်ဖှိၣ်အဂံၢ်အဘါအိၣ်ဒိၣ်မးန့ၣ်လီၤမ့ၢ်နီၤ. ဒီးအဝဲအံၤန့ၣ်မ့ၢ်လၢတၢ်ဂ့ၤတကပၤမ့ၢ်နီၤ. ဒ်န့ၣ်အသိးလၢတၢ်အၢတကပၤစ့ၢ်ကီး တၢ်လၢအသးလီပှၤအိၣ်အါမးမ့ၢ်နီၤ. ပှၤလၢအဲၣ်ဒိးသူပှၤလၢတၢ်တတီတလိၤအကျဲသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးလီၤ. ခ့ခါဆၢကတီၢ် ပမ့ၢ်ကနၣ်တၢ်ကစီၣ်သ့ၣ်တဖၣ်စ့ၢ်ကီး ပကနၢ်ဟူဘၣ်ဝဲဒၣ်မ့ၢ်နီၤ. အဃိသတးဒီး အဝဲအံၤန့ၣ်န့ၣ် မ့ၢ်တၢ်လၢ တၢ်ဂ့ၤတၢ်ဝါလၢအိၣ်ဒီးပှၤသးစၢ်သ့ၣ်တဖၣ်န့ၣ် ပဝဲသ့ၣ်တဖၣ်ပဘၣ်သ့ၣ်ညါအီၤလီၤတံၢ်မ့ၢ်နီၤ. တၢ်ဂ့ၤတၢ်ဝါ ပကတဲ တၢ်သ့တၢ်ဘၣ်သ့ၣ်တဖၣ်, တၢ်လၢ်လၢအိၣ်ဒီးပှၤအဝဲအံၤန့ၣ်န့ၣ် ပှၤအါဂၤန့ၣ် အဲၣ်ဒိးသူဝဲမ့ၢ်နီၤ. အဝဲန့ၣ်န့ၣ် မ့ၢ်ဝဲဒၣ်ပှၤအဂၤ, ပဝဲသ့ၣ်တဖၣ်တကပၤန့ၣ် ဒ်ပှၤသးစၢ်သ့ၣ်တဖၣ်အသိးန့ၣ် အဝဲအံၤန့ၣ်န့ၣ် တၢ်လၢပသးလီဘၣ်, ပမိၣ်န့ၢ်သးလီဘၣ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲအံၤန့ၣ်န့ၣ် ဒ်ပှၤသးစၢ်အသိးန့ၣ် မ့ၢ်ကျိၣ်စ့ဧါ, မုၣ်ခွါဧါ, တၢ်မုာ်တၢ်ပျီၣ်ဧါ, တၢ်အီၣ်တၢ်အီဧါသ့ၣ်တဖၣ်န့ၣ် အိၣ်ပှဲၤမးလၢပကပိာ်ကပၤလီၤမ့ၢ်နီၤ. အဃိသတးဒီး တၢ်သ့ၣ်တဖၣ်န့ၣ်န့ၣ် အိၣ်ဒၣ်အတၢ်လီၤ. ဘၣ်ဆၣ်သနာ်က့ ပဝဲသ့ၣ်တဖၣ်န့ၣ်န့ၣ် ဖဲပထံၣ်အီၤန့ၣ် ကဲထီၣ်တၢ်လၢအကွဲန့ၢ်လွဲန့ၢ်ပှၤစ့ၢ်ကီး, ဆူကျဲအတတီတလိၤအတဘၣ်လီၢ်ဘၣ်ဆၣ်သ့ၣ်တဖၣ်စ့ၢ်ကီးသ့ဝဲဒၣ်န့ၣ်လီၤ. အဃိသတးဒီး ဖဲအံၤန့ၣ်န့ၣ် ပလံာ်စီဆှံဖဲ 1 တံၤမသ့း အဆၢဒိၣ် 4 အဆၢဖိ 12 န့ၣ် အဝဲတဲဝဲဒၣ်လၢ ပကအိၣ်ဒီးတၢ်ပာ်သူၣ်ပာ်သးလၢပတၢ်အိၣ်မူသကဲးပဝး, ကကဲထီၣ်တၢ်ဒိဂ့ၤတဲာ်ဘၣ်လၢပတၢ်စူၢ်တၢ်နာ် တၢ်ဖံးတၢ်မၤ တၢ်အဲၣ်တၢ်ကွံ လၢတၢ်စီတၢ်ဆှံခဲလၢာ်အပူၤမ့ၢ်နီၤ. အဝဲအံၤန့ၣ်န့ၣ် ပလံာ်စီဆှံတတီၤအံၤန့ၣ်န့ၣ် အဝဲဟ့ၣ်ပလီၢ်ဝဲဒၣ် ပဝဲပှၤသးစၢ်သ့ၣ်တဖၣ်လၢပကပာ်သူၣ်ပာ်သးလၢပတၢ်အိၣ်မူအတၢ်မ့ၢ်တၢ်အပူၤမ့ၢ်နီၤ. အဃိသတးဒီး ပတၢ်အိၣ်မူလဲၤက့ၤဖံးမၤဟူးဂဲၤသ့ၣ်တဖၣ်န့ၣ် မ့ၢ်တၢ်လၢအပာ်ဖျါထီၣ်ပတၢ်မ့ၢ်တၢ်သ့ၣ်တဖၣ်မ့ၢ်နီၤ. အဃိသတးဒီး တၢ်အိၣ်ဖှိၣ်အဲၣ်ဒိးသူပှၤန့ၣ် ပှၤတဂၤအံၤအတၢ်အိၣ်မူသကဲးပဝးဒ်လဲၣ်, တၢ်အိၣ်သးဒ်လဲၣ်, အက့ၢ်အဂီၤတၢ်ဟူးတၢ်ဂဲၤဒ်လဲၣ်န့ၣ် မ့မ့ၢ်ပှၤလၢအိၣ်မူဝဲဒ်လံာ်စီဆှံအသိးန့ၣ် တၢ်အိၣ်ဖှိၣ်သးအိၣ်သူအီၤဒိၣ်မး, ဒီးမ့ၢ်ပှၤတဂၤလၢ ပကတဲလၢ ပှၤပာ်ဂံၢ်ပာ်ဘါဘၣ်အီၤမ့ၢ်နီၤ. ဘၣ်ဆၣ်သနာ်က့ဒီး ပှၤတနီၤနီၤလၢတၢ်အိၣ်မူလဲၤက့ၤဖံးမၤ တၢ်ဟူးဂဲၤသ့ၣ်တဖၣ် မ့ၢ်တဘၣ်လီၢ်ဘၣ်စးန့ၣ် အဝဲအံၤန့ၣ်န့ၣ် ပသ့ၣ်ညါသ့ဝဲဒၣ်မ့ၢ်နီၤ. တၢ်အိၣ်မူအပတီၢ်အိၣ်ဒ်လဲၣ်, တၢ်ပာ်သူၣ်ပာ်သးသ့ၣ်တဖၣ်အိၣ်ဒ်လဲၣ်န့ၣ် ပကွၢ်ဒီးပသ့ၣ်ညါဝဲဒၣ်သ့န့ၣ်လီၤ. အဃိသတးဒီး ပဝဲပှၤသးစၢ်သ့ၣ်တဖၣ် ပှၤသုတဒုးမၤ ပသုတဘၣ်ကွၢ်ဆၢၣ်မဲာ်ဒီး ပှၤဂၤအတၢ်မၤတရီတပါတဂ့ၤအဂီၢ်န့ၣ် ပလံာ်စီဆှံသိၣ်လိပှၤလၢပကဘၣ်အိၣ်မူဒ်လဲၣ်န့ၣ်လီၤ. ခံမံၤတမံၤန့ၣ်မ့ၢ်ဝဲဒၣ် U, ခံမံၤတမံၤန့ၣ်မ့ၢ်ဝဲဒၣ် objective O မ့ၢ်နီၤ. Objective အဝဲန့ၣ်န့ၣ် ဖျါဝဲဒၣ်ဖဲလံာ်စီဆှံလၢမ့ၢ်ဝဲဒၣ်စံၣ်တဲၤတဲလီၤတၢ်မ့ၢ်နီၤ. စံၣ်တဲၤတဲလီၤတၢ် အဆၢဒိၣ် 11 အဆၢဖိ 9 မ့ၢ်နီၤ. စံၣ်တဲၤတဲလီၤတၢ် အဆၢဒိၣ် 11 အဆၢဖိ 9 န့ၣ် တဲဝဲဒၣ် ဖိသၣ်ခွါ လၢနဖိသၣ်ခွါအဖၢမုၢ်ဒီးသးခုတက့ၢ်. ဒီးမၤမုာ်နသးလၢနဖိသၣ်ခွါအမုၢ်နံၤအတီၢ်ပူၤ, ဒီးလဲၤတၢ်လၢနသးအကျဲပူၤ, ဒီးဖဲတၢ်ဘၣ်နမဲာ်တက့ၢ်. ဘၣ်ဆၣ်ဒီးသ့ၣ်ညါနဲလၢကယဲၢ်တၢ်ခဲလၢာ်န့ၣ်အဃိ, ယွၤကဒုးဟဲနၤဆူတၢ်စံၣ်ညီၣ်အပူၤန့ၣ်တက့ၢ်. ဖဲအံၤန့ၣ်န့ၣ် ဘၣ်တၢ်ဟ့ၣ်ပလီၢ်ပှၤစ့ၢ်ကီးလၢ ပကအိၣ်ဒီးဖဲအံၤန့ၣ်န့ၣ် လဲၤတၢ်လၢနသးအကျဲပူၤ, ဒီးဖဲတၢ်ဘၣ်နမဲာ်တက့ၢ်. အခီပညီန့ၣ် ပဘၣ်အိၣ်ဒီး objective တၢ်ပညိၣ်တၢ်ကွၢ်စိလၢပတၢ်အိၣ်မူပူၤန့ၣ် ပကဘၣ်အိၣ်လီၤ. အဝဲအံၤန့ၣ်တအိၣ်တသ့ဘၣ်. ဘၣ်ဆၣ်သနာ်က့ဒီး လၢကယဲၢ်တၢ်ခဲလၢာ်န့ၣ်အဃိ ယွၤကဒုးဟဲနၤဆူတၢ်စံၣ်ညီၣ်အပူၤန့ၣ် အဝဲန့ၣ်န့ၣ် ပဘၣ်ပာ်သူၣ်ပာ်သး ပတၢ်ပညိၣ်တၢ်ကွၢ်စိခဲလၢာ် မ့ၢ်ဘၣ်လိာ်အသးဒီးကစၢ်ယွၤအတၢ်တိာ်, မ့ၢ်ဘၣ်လိာ်အသးဒီးကစၢ်ယွၤအတၢ်ပာ်သူၣ်ပာ်သးန့ၣ် မ့ၢ်တၢ်ဆိၣ်ဂ့ၤအကျဲလီၤ. ဘၣ်ဆၣ်သနာ်က့ဒီး ပတၢ်ပညိၣ်တၢ်ကွၢ်စိခဲလၢာ် မ့ၢ်ထီဒါလိာ်အသးဒီးကစၢ်ယွၤအတၢ်ဘၣ်သးဒ်န့ၣ် ဖဲအံၤန့ၣ်န့ၣ် လံာ်စီဆှံတဲဝဲဒၣ်လၢ ကဒုးဟဲနၤဆူတၢ်စံၣ်ညီၣ်အပူၤလီၤ. ဖဲအံၤန့ၣ်န့ၣ် အဃိသတးဒီး ပမ့ၢ်ကွၢ် အဝဲန့ၣ်လၢညါ အခဲအံၤဒုးပှၤအါဂၤကသ့ၣ်ညါနီၤ IT kids ဆိုတော့ အဝဲန့ၣ် Steve Jobs ပေါ့နော် အဝဲန့ၣ် မ့ၢ်ပှၤတဂၤလၢ အမိၢ်အပၢ် အမိၢ်ထီၣ်ပှၢ်ဒီး အဝဲသ့ၣ် စူးကွံာ်ညိကွံာ်အဖိတဂၤအံၤပေါ့နော် ဒီး ဖဲန့ၣ်န့ၣ် အမိၢ်အီၤန့ၣ်န့ၣ် တဲဝဲဒၣ်လၢ မ့ၢ်ပှၤလၢကလုၢ်ဖိအဖိခွါန့ၣ် မ့မ့ၢ်ပှၤကူၣ်ဘၣ်ကူၣ်သ့ ဆှၢအဖိခွါလၢ college မ့ၢ်န့ၢ်မး ကဟ့ၣ်လုၢ်ဖိဝဲပေါ့နော် ဒီးလၢခံန့ၣ် အဝဲ အမိၢ်အပၢ်ခံဂၤန့ၣ် ဟဲဒီးလုၢ်ဖိအီၤလီၤ. မၤန့ၢ်အီၤ ဘၣ်ဆၣ်သနာ်က့ လၢခံမး အမိၢ်အနီၢ်ကီၢ်န့ၣ် သ့ၣ်ညါက့ၤလၢ ပှၤလၢအလုၢ်ဖိအဖိခွါအံၤန့ၣ် တမ့ၢ်ပှၤလၢအဖျိ college ဘၣ်ပေါ့နော် ဘၣ်ဆၣ်သနာ်က့ဒီး အဝဲသ့ၣ်န့ၣ် အၢၣ်လီၤဝဲဒၣ်လၢ ကဆှၢဝဲဒၣ် အဖိတဂၤအံၤတုၤထီၣ်ဘၣ် college ပေါ့နော် ဘၣ်ဆၣ်သနာ်က့ဒီး အဝဲတုၤမ့ၢ်တုၤလၢ college န့ၣ် အဝဲ ဖဲအံၤန့ၣ်န့ၣ် အဝဲတဲဝဲဒၣ်လၢ အဝဲမၤလိဝဲဒၣ် college တုၤ 6 လါဝံၤအဆၢကတီၢ်န့ၣ် အဝဲအသးန့ၣ် တစဲလၢတၢ်မၤလိမၤဒိးသ့ၣ်တဖၣ်လၢၤဘၣ်နီၤ. အသးတစဲလၢၤဘၣ်အဃိသတးဒီး ဖဲန့ၣ်န့ၣ် အဝဲ ဆိကမိၣ်ဝဲအမျိုးမျိုးလီၤ. အမိၢ်အပၢ်သ့ၣ်တဖၣ်လၢတၢ်တအိၣ်တယၢၤပူၤန့ၣ် ဆှၢအီၤကၠိလီၤ. ဘၣ်ဆၣ်သနာ်က့ဒီး အဝဲအဲၣ်ဒိးမၤလိ, ကြၢးလၢအဝဲမၤလိဝဲဒၣ် college တုၤအဝံၤလီၤ. ဘၣ်ဆၣ်သနာ်က့ဒီး လၢတကပၤန့ၣ် အသးန့ၣ် ဆှၢအီၤလၢအဝဲတအဲၣ်ဒိးမၤလိတၢ်လၢၤဘၣ်. အဝဲအသးတစဲလၢ college major လၢအဝဲဟံးန့ၢ်ဝဲဘၣ်ပေါ့နော်. အဃိသတးဒီးလၢခံကတၢၢ်န့ၣ် အဝဲဆၢတဲာ်ဝဲလၢကထွဲလီၤကၠိ, ဒီးဖဲန့ၣ်န့ၣ် အဝဲထွဲလီၤကၠိ, ဖဲအဝဲထွဲလီၤကၠိအဆၢကတီၢ်န့ၣ် အဝဲ ဒ်သိးကၠိလၢ border ဒ်န့ၣ်စ့ၢ်မးပေါ့နော်, အဝဲတဒိးန့ၢ်ဘၣ်ဝဲလၢၤဘၣ်, အဝဲဘၣ်ထွဲလီၤကွံာ်အဃိသတးဒီး အဝဲလဲၤအိၣ်ဝဲဒၣ်ဒီးအသကိး, ဒီးအသကိးန့ၣ်မံလၢကတဲာ်ဖးလံာ်လၢစပွဲ, ဘၣ်ဆၣ်သနာ်က့ဒီး အဝဲန့ၣ်န့ၣ် ဘၣ်မံလၢတၢ်ဖီလာ်, ဘၣ်လဲၤကဲအိၣ်လၢအသကိးန့ၣ်, ဒီးဘၣ်မံလၢတၢ်ဖီလာ်, ဒီးဖဲန့ၣ်န့ၣ် အဝဲမၤလိတၢ်ပေါ့နော်, အဝဲတဒိးန့ၢ်ဘၣ်တၢ်ခွဲးတၢ်ယာ်လၢကမၤလိတၢ်လၢ college လၢၤဘၣ်, မ့ၢ်လၢအဝဲဟးထီၣ်ကၠိအဃိ, ဘၣ်ဆၣ်သနာ်က့ဒီး ဖဲန့ၣ်န့ၣ် အဝဲ လၢကၠိန့ၣ် တမ့ၢ်လၢ college major သ့ၣ်တဖၣ်ဘၣ်ဆၣ်သနာ်က့ short course ဖိသ့ၣ်တဖၣ်အိၣ်ဝဲဒၣ်ပေါ့နော်, တၢ်မၤလိအဖုၣ်သ့ၣ်တဖၣ်အိၣ်ဝဲဒၣ်အဃိသတးဒီး ဖဲန့ၣ်န့ၣ် အဝဲထံၣ်ဝဲဒၣ်လၢ လက်ရေးလှ တၢ်မၤလိပေါ့နော်, ပှၤအစုလီၢ်ဂ့ၤ အကၠိ Stanford College ကၠိန့ၣ် အဝဲန့ၣ်န့ၣ် အဝဲသ့ၣ် main focus န့ၣ် ပှၤကွဲးလံာ်မဲာ်ဖျၢၣ်သ့ၣ်တဖၣ်ဂ့ၤဒိၣ်မး, လက်ရေးလှ ပေါ့နော်, ပှၤကွဲးပှၤအစုလီၢ်သ့ၣ်တဖၣ်ဂ့ၤဒိၣ်မး, အဃိသတး အဝဲလဲၤထီၣ်ဝဲဒၣ်တၢ်မၤလိဝဲန့ၣ် အဝဲလဲၤထီၣ်ဝဲဒၣ်တၢ်မၤလိဝဲန့ၣ်ဝံၤ လၢခံဘၣ်ယံာ်ဘၣ်စၢၤလၢနံၣ်ဆံဆဲၣ်နံၣ်ဃၣ်ဃၣ်ဒီး လၢခံန့ၣ် ဒ်သိးအဝဲန့ၣ် computer အဝဲမၤဝဲဒၣ်တၢ်လၢ computer ဒီးဖဲန့ၣ်န့ၣ် MacBook ဒ်န့ၣ်စ့ၢ်မးသ့ၣ်တဖၣ်ပေါ့နော်, ဒီးဖဲန့ၣ်န့ၣ် အဝဲဒုးအိၣ်ထီၣ်ဝဲဒၣ် font လၢအဂ့ၤဒိၣ်မးပေါ့နော်, လၢအမံၤဟူသၣ်ဖျါဒိၣ်မးလီၤ. အဃိသတးဒီး ဖဲအံၤန့ၣ်န့ၣ် ပထံၣ်ဘၣ်လၢ ဘၣ်တဘၣ်န့ၣ် လၢဆၢကတီၢ်နၣ်ရံၣ်ခဲအံၤန့ၣ် ပဝဲတနီၤနီၤန့ၣ် ပတၢ်ပညိၣ်ကွၢ်စိသ့ၣ်တဖၣ် ကလီၤမုၢ်လီၤမၢ်ကွံာ်န့ၢ်ပှၤ, တၢ်လၢပဆိကမိၣ်လၢပကမၤအီၤတၢ်အတုၤထီၣ်ဘၣ်န့ၣ် ခီဖျိလၢတၢ်အိၣ်အသးသ့ၣ်တဖၣ်အဃိသတးဒီး ဘၣ်တဘၣ်ပတတုၤဃီၤဘၣ်. ဘၣ်ဆၣ်သနာ်က့ဒီး ပသးဟးဂီၤအလီၢ်တအိၣ်ဘၣ်နီၤ, ကစၢ်ယွၤကအိၣ်ဟိထီၣ်ကျဲသပှၢ်ကတၢၢ်လီၤ. ဒ် Steve Jobs အသိးန့ၣ်ပေါ့နော်, အဝဲလၢ college ကၠိန့ၣ် အဝဲအသးတစဲဘၣ်, ဘၣ်ဆၣ်သနာ်က့ဒီး တၢ်မၤလိဖိတခါန့ၣ် မ့ၢ်တၢ်လၢအကဲထီၣ်တၢ်မၤစၢၤဆီၣ်ထွဲလၢအဝဲကမံၤဟူသၣ်ဖျါကဲထီၣ်ဘၣ် ပှၤကဲဒိၣ်ကဲပှၢ်ဒီးပှၤထူးပှၤတီၤပှၤကူၣ်သ့ဖးဘၣ်လၢ computer လၢတကပၤတဂၤန့ၣ်လီၤ. အဃိသတးဒီး ဖဲအံၤန့ၣ်န့ၣ် ပဝဲပှၤသးစၢ်သ့ၣ်တဖၣ်န့ၣ် တၢ်ပာ်လီၤပတၢ် အိၣ်ဒီးတၢ်ပညိၣ်တၢ်ကွၢ်စိသ့ၣ်တဖၣ်အံၤန့ၣ် မ့မ့ၢ်တၢ်လၢအဘၣ်လိာ်သးဒီးကစၢ်ယွၤအတၢ်ဘၣ်အသးသၢဖျၢၣ်န့ၣ် ပသးဟးဂီၤအလီၢ်တအိၣ်ဘၣ်, ကစၢ်ယွၤကအိၣ်ဟိထီၣ်န့ၢ်ပှၤကျဲသပှၢ်ကတၢၢ်လီၤ. လၢခံတဖျၢၣ်န့ၣ်မ့ၢ်ဝဲဒၣ် U ပေါ့နော်, U အီၤန့ၣ် upright ပေါ့နော်, upright န့ၣ်လီၤ. အဝဲန့ၣ်န့ၣ် ဖျါဝဲဒၣ်ဖဲ ဖျါဝဲဒၣ်ဖဲ လံာ်တၢ်ကတိၤဒိဘၣ်နီၤ. လံာ်တၢ်ကတိၤဒိအဆၢဒိၣ် 10 အဆၢဖိ 9 နီၤ. လံာ်တၢ်ကတိၤဒိအဆၢဒိၣ် 9 အဆၢဖိ 10 န့ၣ် တဲဝဲဒၣ် အဆၢဖိ 11 ဘၣ်နီၤ, အဆၢဒိၣ် 10 အဆၢဖိ 11 န့ၣ်, ပှၤတီပှၤလိၤအထးခိၣ်မ့ၢ်ထံမူအပူၤလီၤ. မ့မ့ၢ်တၢ်မၤအၢန့ၣ် ကကၢၢ်ဘျၢပှၤတတီတလိၤအထးခိၣ်န့ၣ်လီၤ. Upright အခီပညီန့ၣ်မ့ၢ်ဝဲဒၣ် တၢ်အိၣ်မူတီလိၤဘၣ်နီၤ, တၢ်အိၣ်မူတီလိၤန့ၣ်လီၤ. ပလံာ်စီဆှံစ့ၢ်ကီးတဲဖျါဝဲဒၣ်ဘၣ်နီၤ, ပှၤတီပှၤလိၤ ပှၤလၢအလဲၤတၢ်တီတီလိၤလိၤန့ၣ် အခီၣ်အယီၢ်ဘၣ်ဝဲဘၣ်နီၤ. ပှၤလၢအအိၣ်ဒီးတၢ်တီတၢ်လိၤလၢတၢ်စံးတၢ်ကတိၤအပူၤသ့ၣ်တဖၣ်န့ၣ် အထးခိၣ်အတၢ်စံးတၢ်ကတိၤန့ၣ် မ့ၢ်ထံမူထံထီၣ်ပၢၢ်လီၤ. ဒ်န့ၣ်အသိး ပှၤတီပှၤလိၤလၢ ပှၤတီပှၤလိၤတဂၤန့ၣ် ကစၢ်ယွၤတပာ်လီၤဒိအီၤဘၣ်. အဝဲအံၤန့ၣ်န့ၣ် ပထံၣ်ဝဲဒၣ် အဝဲအံၤန့ၣ်န့ၣ် လံာ်စီဆှံတၢ်မ့ၢ်တၢ်တီတၢ်ပာ်ဖျါတၢ်အၢၣ်လီၤသ့ၣ်တဖၣ် ပထံၣ်ဘၣ်အီၤ ဂ့ၤဂ့ၤဘၣ်ဘၣ်သ့ဝဲဒၣ်န့ၣ်လီၤ. ပမ့ၢ်ကွၢ်ဝး အိၣ်ဒီးအကရူၢ်, အိၣ်ဒီးအကရူၢ်ဘၣ်နီၤ. ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ် ဖျိးစိဘၣ်နီၤ, ထီၣ်ဝဲဖးထီကံဘျၢဘျၢဘၣ်နီၤ. အဝဲအံၤန့ၣ်န့ၣ် ပထံၣ်ဘၣ်တၢ်မနုၤလဲၣ်န့ၣ် ဝးသ့ၣ်တဖၣ်န့ၣ် အဝဲသ့ၣ်တဖၣ် အဆၢအိၣ်ဝဲဒၣ်တဆၢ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 နီၤ. အဝဲအံၤန့ၣ်န့ၣ် မ့ၢ်တၢ်လၢအမၤဂၢၢ်မၤကျၢၤအဝဲသ့ၣ်တဖၣ် အိၣ်ဒီးအကရူၢ်ဒီတကရူၢ်ညါဘၣ်ဆၣ်သနာ်က့ အဝဲသ့ၣ်တဘံဘူဆးဃာ်လိာ်အသးဘၣ်. အဝဲသ့ၣ်ထီၣ်ဝဲဒၣ်ဘျၢဘျၢအဃိသတးဒီး အဝဲသ့ၣ်ထီၣ်ဝဲန့ၣ်ဖးထီကံ ဒ်အဝဲသ့ၣ်အဂံၢ်ဘါအိၣ်အသိးန့ၣ် ဖျိးစိဝဲဒၣ်ဖးထီကံလၢမူခိၣ်တၢ်ဖီခိၣ်ဘၣ်နီၤ. ဘၣ်ဆၣ်သနာ်က့ဒီး သ့ၣ်တနီၤနီၤအိၣ်ဒီးဟးဘျါတၢ် က့ၢ်ကူသ့ၣ်တဖၣ်န့ၣ် အဝဲသ့ၣ်န့ၣ် ထီၣ်ဝဲဆူတၢ်ဖီခိၣ်တန့ၢ်ဘၣ်, ထဲဟးဘျါလီၤအသးဒီး နၤနယီၢ်တံၢ်ယၤယၤ, ယဘျါနၤနၤ, နၤနဘျါယၤအဃိသတးဒီး အဝဲသ့ၣ်တဖၣ်န့ၣ် အတၢ်အိၣ်မူန့ၣ် က့ၢ်ကူဒီးအိၣ်ဒၣ်လၢတၢ်ဖီလာ်ဒ်န့ၣ်လီၤ. မ့မ့ၢ်ဝးန့ၣ် အဝဲသ့ၣ်ထီၣ်ဝဲဘျၢဘျၢ ဒီးအိၣ်ဝဲဒၣ်အဆၢတဆၢတဆၢအဃိသတးဒီး မ့ၢ်တၢ်လၢအမၤဂၢၢ်မၤကျၢၤ မၤကျၢၤအဝဲသ့ၣ်တဖၣ်လၢ ကဆၢထၢၣ်ဝဲဒၣ်ဘျၢဘျၢဘၣ်နီၤ. အဃိသတးဒီး ခီဖျိလၢအဝဲသ့ၣ်တဖၣ်ဆၢထၢၣ်ဝဲဘျၢဘျၢအဃိသတးဒီး ဒ်အဂံၢ်ဘါအိၣ်အသိးန့ၣ် အဝဲသ့ၣ်တဖၣ်ယူၢ်ထီၣ်ထီဆူမူခိၣ်ဖးထီကံန့ၢ်ဝဲဒၣ်န့ၣ်လီၤ. အဃိသတးဒီးဖဲအံၤန့ၣ်န့ၣ် တၢ်တီတၢ်လိၤပာ်ပှၤတကလုာ်လၢတၢ်ထီၣ်ထီအသိးန့ၣ် ပဝဲပှၤကညီ ပဝဲပှၤသးစၢ်သ့ၣ်တဖၣ် တၢ်တီတၢ်လိၤန့ၣ် မ့ၢ်တၢ်လၢ ပပာ်လုၢ်ပာ်ပှ့ၤအီၤဒ်ပှၤကညီတကလုာ်အသိး ပဝဲသးစၢ်သ့ၣ်တဖၣ် မ့ၢ်တၢ်အရ့ဒိၣ်လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. လၢခံတခါန့ၣ်မ့ၢ်ဝဲဒၣ် trustworthy ဘၣ်နီၤ, တၢ်နာ်န့ၢ်ပှၤဘၣ်နီၤ, တၢ်နာ်န့ၢ်ပှၤန့ၣ်လီၤ. အဝဲအံၤန့ၣ်န့ၣ် ဖျါဝဲဒၣ်ဖဲ စကၤရယၤအဆၢဒိၣ် 8 အဆၢဖိ 16 တုၤလၢ 17 ဘၣ်နီၤ. အဝဲအံၤန့ၣ်န့ၣ် ပထံၣ်ဘၣ်ဝဲဒၣ်သ့န့ၣ်လီၤ. ပှၤလၢပှၤနာ်န့ၢ်အီၤတဂၤန့ၣ်န့ၣ် အဝဲအိၣ်မူဟူးဂဲၤဒ်လဲၣ်, စံးကတိၤတၢ်ဒ်လဲၣ်, တီတီလိၤလိၤ ဘၣ်ဘျီးဘၣ်ဒါလီၤဘၣ်နီၤ. အဝဲအံၤန့ၣ်န့ၣ် ပှၤတနီၤနီၤန့ၣ် ကတိၤတၢ်တဘီလီၤ, တၢ်ဝဲန့ၣ်အဘၣ်လီၤ. တဟးတဲဝဲဒၣ်ဆူန့ၣ်ဆူအံၤဘၣ်. ဘၣ်ဆၣ်သနာ်က့ ပှၤလၢအလီတၢ်တဂၤန့ၣ်န့ၣ် အဝဲတကတိၤတၢ်တဘီဘၣ်, ဒ်သိးပှၤကနာ်အီၤန့ၣ် အဝဲဘၣ် ထုးန့ၢ်ပှၤအသးဒီးဘၣ်ဟးတဲတၢ်အကလုာ်ကလုာ်မျိုးမျိုးဘၣ်နီၤ. အဃိသတးဒီးလၢခံကတၢၢ်တုၤဒၣ်လဲာ်ပှၤမ့ၢ်တနာ်အီၤန့ၣ် အဝဲဘၣ်အၢၣ်လီၤအသး, ဘၣ်အၢၣ်လီၤအသးဒ်န့ၣ်စ့ၢ်မ့ၢ်ဘၣ်နီၤ, ဘၣ်ဆိၣ်လီၤအသးဒ်န့ၣ်စ့ၢ်မ့ၢ်အိၣ်. အဃိသတးဒီးတၢ်ဆိၣ်ဝဲအံၤန့ၣ်န့ၣ် တမ့ၢ်တၢ်လၢကစၢ်ယွၤဘၣ်သူၣ်ဘၣ်သးဘၣ်နီၤ, တမ့ၢ်တၢ်လၢကစၢ်ယွၤဘၣ်သူၣ်ဘၣ်သးဘၣ်. အဃိသတးဒီး ပဝဲပှၤသးစၢ်သ့ၣ်တဖၣ်န့ၣ် တၢ်နာ်န့ၢ် ပအိၣ်ဒီးတၢ်အိၣ်မူလၢဘၣ်တၢ်နာ်န့ၢ်ပှၤန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. တဘျီန့ၣ် Ken Blanchard ဘၣ်နီၤ, အဝဲန့ၣ် မ့ၢ်ပှၤမံၤဟူသၣ်ဖျါလၢပှၤကွဲး ရှ့န့ၣ်ဘၣ်နီၤ. ဒီးအဝဲအိၣ်ဒီးအပီၢ်ရီအ company တခါဘၣ်နီၤ. ဒီးဖဲန့ၣ်န့ၣ် အဝဲတနံၤတခီန့ၣ် အပှၤမၤသကိးတၢ်တဂၤဟဲတဲအီၤဒ်အံၤ, သရၣ်ဧၢ, အခဲအံၤန့ၣ် အဝဲသ့ၣ်ကမၤတၢ်တခါတခါန့ၣ် ဘၣ်ဟံးန့ၢ်ဝဲဒၣ်တၢ်ဘၣ်သူၣ်ဘၣ်သးလံာ်ဃံးဃာ် လၢအဝဲသ့ၣ် ပှၤလၢအဟဲအါဝဲဒၣ်တၢ်မူးတၢ်ရၢ် ဒီးပီၢ်ရီအဘၢၣ်စၢၤန့ၣ် အဝဲသ့ၣ်ဘၣ်ဟံးန့ၢ်ဝဲဒၣ်တၢ်ဘၣ်သူၣ်ဘၣ်သးဘၣ်နီၤ. ဒီးဖဲန့ၣ်န့ၣ် အပျဲၢ်တဂၤန့ၣ် ဟဲတဲအီၤ, သရၣ်ဧၢ, အခဲအံၤတၢ်ကီတၢ်ခဲဘၣ်ပှၤလံနီၤ. ဒီးအဝဲတဲဘၣ်မနုၤအဃိတၢ်ကီတၢ်ခဲဘၣ်နၤလဲၣ်. ဖဲန့ၣ်န့ၣ် အဝဲ ဘၣ်မနုၤအဃိသတးလဲၣ်န့ၣ် ဖဲန့ၣ်အဆၢကတီၢ်န့ၣ် အဝဲ အပျဲၢ်တဂၤအတၢ်တဲအီၤဒ်အံၤ, လၢအပူၤကွံာ်န့ၣ် ပမၤလံာ်ဟံးဃာ်လၢ ပှၤခံဖုဘၣ်နီၤ, ပှၤခံဖု ပှၤလၢဟဲအါတၢ်မူးတၢ်ရၢ် ခံဖု, ပှၤခံဖုစလီၢ်န့ၣ် ပကွဲးဒံးဃာ်လၢလံာ်ဟံးဃာ်အပူၤလၢ ပက အဝဲသ့ၣ်ကဘၣ်ဟ့ၣ်ဝဲဒၣ် နတၢ်လဲၤတၢ်က့ၤအလဲမ့ၢ်နီၤ, နတၢ်လဲၤတၢ်က့ၤ အတၢ်လဲၤဘူးလဲၤစ့လၢနကလဲၤတၢ်က့ၤတၢ်အဂီၢ် ခီဖျိလၢနမၤတၢ်လၢအဝဲသ့ၣ်တဖၣ်အဂီၢ်အဃိသတးန့ၣ် တၢ်လဲၤတၢ်က့ၤ အတၢ်လဲၤဘူးလဲၤစ့ဝဲအံၤန့ၣ်န့ၣ် အဝဲသ့ၣ်ကဟ့ၣ်ဝဲလီၤ. ဘၣ်ဆၣ်သနာ်က့န့ၣ် အခဲအံၤန့ၣ် နလဲၤဖဲဝ့ၢ်ဝဲန့ၣ် ပှၤခံဖုန့ၣ်အိၣ်လၢဝ့ၢ်တဖျၢၣ်ဃီလီၤ. အဃိသတးဒီး နလဲၤတၢ်လၢတဖုအဂီၢ် ဘၣ်ဆၣ်သနာ်က့ဒီးမ့ၢ်လၢ တၢ်ဆၢကတီၢ်အိၣ်ဘူးလိာ်အသးအဃိသတးဒီး နတဟဲက့ၤဒီးနတထးလဲၤဘၣ်မ့ၢ်နီၤ, နအိၣ်ဒၣ်ဖဲန့ၣ်ဒီး ပှၤလၢခံတဖုအဂီၢ်စ့ၢ်ကီး နဟံးန့ၢ်ဖီၣ်ထီၣ်တၢ်ဖံးတၢ်မၤအဃိသတးဒီး တၢ်လဲၤတၢ်က့ၤအတၢ်လဲၤဘူးလဲၤစ့န့ၣ် လၢာ်ဒၣ်တဘျီအဂီၢ်လီၤ, လၢတဘျီအဂီၢ်လီၤမ့ၢ်နီၤ, တလၢာ်ခံဘျီအဂီၢ်ဘၣ်. အခဲအံၤန့ၣ်န့ၣ် ပဟံးန့ၢ်ဝဲဒၣ်လၢ ပှၤခံဖုအအိၣ်လၢနကမၤန့ၢ်တၢ်လဲၤတၢ်က့ၤ တဖုန့ၣ် တၢ်လဲၤအလဲၤအက့ၤတဘျီ, တဖုန့ၣ်အလဲၤက့ၤတဘျီမ့ၢ်နီၤ. အခဲအံၤန့ၣ် တၢ်လဲၤဘူးလဲၤစ့လၢနလဲၤတၢ်အလၢန့ၣ် လဲၤဒၣ်ထဲအလဲၤက့ၤတဘျီအဂီၢ်လီၤ. အဃိသတးဒီးဖဲန့ၣ်န့ၣ် သရၣ်ဖးဒိၣ်တဲဝဲဒၣ်အပျဲၢ်အဘီၣ်ဒ်အံၤ, မ့ၢ်စံးဒ်န့ၣ် ပကဟံးန့ၢ်ဒၣ်ထဲ ပှၤလၢအံၤတဖုအအိၣ်န့ၣ်တဝးလီၤ. ဒီးပှၤလၢအံၤတဖုအအိၣ်န့ၣ်တဝးလီၤ. ပတဟံးန့ၢ်လၢပှၤခံဖုအအိၣ်အလၢအပှဲၤခဲလၢာ်ဘၣ်. မ့ၢ်လၢပကဟံးန့ၢ်ဒၣ်ထဲတၢ်လဲၤဘူးလဲၤစ့လၢအလၢာ်, လၢအံၤတဖုကတူၢ်ဝဲတဝး, လၢအံၤတဖုကတူၢ်ဝဲတဝးလီၤ. အဃိသတးဒီး ပထံၣ်ဘၣ်လၢတၢ်ဖံးတၢ်မၤ ဆံးဆံးဖိဒၣ်လဲာ် ပထံၣ်ဘၣ်လၢအဝဲပာ်သူၣ်ပာ်သးဝဲအဃိသတးဒီး ပထံၣ်ဘၣ်လၢ Cate Blanchett အဝဲအိၣ်မူဝဲဒၣ်တီတီလိၤလိၤ, မၤတၢ်တီတီလိၤလိၤအဃိသတးဒီး မံၤဟူသၣ်ဖျါ ဒီးပှၤနာ်န့ၢ်အီၤ ဒီးပှၤဟဲဟ့ၣ်မူဟ့ၣ်ဒါအီၤလၢကမၤဘၣ်လီၢ်ဘၣ်စးန့ၣ် ပှၤအါဂၤအမူအရၤသ့ၣ်တဖၣ်န့ၣ်လီၤ. အကတၢၢ်တခါန့ၣ်မ့ၢ်ဝဲဒၣ် H မ့ၢ်နီၤ, H န့ၣ်မ့ၢ်ဝဲဒၣ် humble လီၤ. တၢ်ခဲလၢာ်အဂံၢ်ခီၣ်ထံးလၢတၢ်ရှုံးကွံာ် တၢ်လီၤတိၢ်ကွံာ်န့ၣ် အခီၣ်ထံးန့ၣ်မ့ၢ်ဝဲဒၣ်လၢ တၢ်အိၣ်ဒီးတၢ်ပာ်ထီၣ်ထီသးအဃိသတးလီၤ. ပှၤလၢအိၣ်ဒီးတၢ်ဆီၣ်လီၤသးဒ်န့ၣ်န့ၣ် ဘၣ်ကဘၣ်တၢ်ပာ်ထီၣ်ထီအီၤလီၤ. အဝဲအံၤန့ၣ်န့ၣ် ပဝဲသ့ၣ်တဖၣ်ပဘၣ်တၢ်သိၣ်လိပှၤလၢ Sunday school, ပဘၣ်တၢ်သိၣ်လိပှၤလၢ ပဟံၣ်ပဃီ, ပတၢ်ဘၣ်တၢ်သိၣ်လိပှၤလၢကၠိသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီး တနံၤညါအံၤ, တနံၤညါအံၤ ပဝဲသ့ၣ်တဖၣ် လီၤဆီဒၣ်တၢ်ပဝဲပှၤသးစၢ်သ့ၣ်တဖၣ်န့ၣ် တၢ်ကတိၤဖိလၢ YOUTH, youth မ့ၢ်နီၤ, လၢသးစၢ်အဆၢကတီၢ်န့ၣ် ပကပာ်လုၢ်ပာ်ပှ့ၤပတၢ်မ့ၢ်တၢ်, ပကပာ်လုၢ်ပာ်ပှ့ၤပသးစၢ်အဆၢကတီၢ်, ပကအိၣ်ဒီးတၢ်စံးတၢ်ကတိၤ တၢ်ဖံးတၢ်မၤလၢအတီဝဲလိၤဝဲလၢအဘၣ်လိာ်အသးဒီးကစၢ်ယွၤ, မ့မ့ၢ်ဒ်န့ၣ်အဃိသတးဒီး တၢ်ဆိၣ်ဂ့ၤလၢပကြၢးဒိးန့ၢ်ဘၣ်အီၤသပှၢ်ကတၢၢ် ကျဲလၢပကထီၣ်ထီဆူညါအဂီၢ်န့ၣ် ကစၢ်ယွၤကအိးထီၣ်န့ၢ်ပှၤသပှၢ်ကတၢၢ်လီၤန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုးဒိၣ်မး.